ဒီပုၢ်ဝဲၢ်သးဘိကိးဒံနီၢ်ဂၤဒဲး, ခါခဲအံၤဒ်န့ၣ် ပကစဲးမၤလိကဒီးကစၢ်ယွၤကလုၢ်ကထါလၢအသီတဝီ, တဝီကဒီးန့ၣ်လီၤ. ဒီးကစၢ်ယွၤကလုၢ်ကထါတၢ်စံၣ်တဲၤတဲလီၤလၢယကဟ့ၣ်နီၤလီၤသုအံၤန့ၣ်န့ၣ်, ပှၤလၢအဲၣ်ဘၣ်ကစၢ်ယွၤဒီးပှၤလၢအဲၣ်ယွၤပျံၤယွၤ, ပှၤလၢအဲၣ်ဒိးနၢ်ဟူကစၢ်ယွၤကလုၢ်ကထါ ဒ်သိးကန့ၢ်အါထီၣ်တၢ်သ့ၣ်ညါနၢ်ပၢၢ်သ့ၣ်တဖၣ်န့ၣ် မ်ယကွဲမုာ်ဘၣ်သုကိးဒံနီၢ်ဂၤဒဲး မ်နသုကဟဲနုာ်လီၤ ဝၢ်လီၤဒီးကနၣ်သကိး, ဒီးမ့ၢ်ဘၣ်သုသးဒီး မ်သုက share လီၤလၢသု Facebook ပူၤ ဒ်သိးပှၤအါဂၤကန့ၢ်ဘၣ်က့ၤ တၢ်မူထူယိာ်ကျဲကသ့အဂီၢ်န့ၣ်န့ၣ်, ဒီး share လီၤဘၣ်စ့ၢ်ကီးလၢသု Facebook တက့ၢ်. မ့ၢ်ယတၢ်ကွဲမုာ်သုဒီး ကဲပကစးထီၣ်, ပကစးထီၣ်ဒီးပကနုာ်လီၤကနၣ်သကိးဝဲဒၣ် ကစၢ်ယွၤအကလုၢ်ကထါလၢယကကတိၤလီၤန့ၢ်သုလၢဆၢကတီၢ်ခဲခါခဲန့ၣ်လီၤ. ဆူအိၣ်ချ့ကိးဂၤဒဲးလီၤ. ဒီပုၢ်ဝဲၢ် မုၢ်ဂၢ်ဖါတံၢ်သရၣ်သမါ ပုၢ်ဝဲၢ်နီၢ်စီ ဒ့မုၣ်ဒ့ခွါ ဖိဒိၣ်ကၢ်လံၤ လၢ Facebook မ့ၢ်ဂ့ၤ လၢ YouTube မ့ၢ်ဂ့ၤ ကိးဒံနီၢ်ဂၤဒဲး, တဟါညါအံၤန့ၣ် သးအိၣ်ဟ့ၣ်နီၤလီၤဒီးသု ကစၢ်ယွၤကလုၢ်ကထါလၢအသီတဝီကဒီးန့ၣ်လီၤ. ဖဲပအိၣ်မူဝဲဟီၣ်ခိၣ်ချၢဆၢကတီၢ်အံၤဒီး တၢ်မၤလၢပကဘၣ်မၤန့ၣ် အိၣ်ဒၣ်မျိုးမျိုးကလုာ်လုာ်လီၤ. တၢ်မၤလၢပကဘၣ်မၤလၢတၢ်လုၢ်အီၣ်နီၢ်ခိသးသမူအအိၣ်က့ၤ, ဒီးပကဘၣ်မၤလၢနီၢ်သးတၢ်မၤနာ်က့သ့ၣ်အိၣ်က့ၤ. အဃိသတးန့ၣ် နီၢ်ခိ တၢ်လုၢ်အီၣ်နီၢ်ခိသးသမူ တၢ်ဖံးတၢ်မၤလၢနီၢ်ခိတပၤဒီး ပမၤတၢ်အါတလၢလံ. အဃိသတးန့ၣ် ပကဘၣ်မၤစ့ၢ်ကီးဒီးလၢနီၢ်သးတကပၤစ့ၢ်ကီးန့ၣ်လီၤ. ဒီးတဟါညါအံၤန့ၣ် အဲၣ်ဒိးဟ့ၣ်နီၤလီၤသကိးဒီး ကစၢ်ယွၤကလုၢ်ကထါလၢ ပဒီပုၢ်ဝဲၢ်သ့ၣ်တဖၣ်လၢ ဒိကနၣ်တၢ်သ့ၣ်တဖၣ်အိၣ်ဂီၢ်ကိးဒံနီၢ်ဂၤဒဲးလီၤ. ပအိၣ်ဒၣ်အံၤန့ၣ် တၢ်ဆၢကတီၢ်အိၣ်တ့ၢ်တစဲးဖိလီၤ. ပအိၣ်ဒၣ်အံၤန့ၣ် တၢ်ဆၢကတီၢ်န့ၣ် အိၣ်တ့ၢ်ဂ့ၤတစဲးဖိလီၤ. ကစၢ်ခရံာ်ကဟဲက့ၤလီၤဆၢကတီၢ်ဘူးထီၣ်လံ, ကဟဲက့ၤကိးက့ၤပှၤတီပှၤလိၤပှၤစီပှၤဆှံ. ဟီၣ်ခိၣ်အံၤန့ၣ် ကဟးဂီၤအိၣ်တ့ၢ်ဂ့ၤ တၢ်ဆၢကတီၢ်အိၣ်တ့ၢ်တစဲးဖိလီၤ. မုၢ်မဆါတနံၤညါအံၤန့ၣ် ပထံၣ်ဘၣ်တၢ်ဒုးတၢ်ယၤ အိၣ်ဒၣ်လၢဟီၣ်ခိၣ်ဒီဖျၢၣ်, တၢ်သံတၢ်ပှၢ် တၢ်သံတတြီၤ တၢ်လီၤလးသ့ၣ်တဖၣ်န့ၣ် မၤသးလၢဟီၣ်ခိၣ်ဒီတဖျၢၣ် ဒီးအဂၤတမံၤန့ၣ် ပထံၣ်ဘၣ်ဒီးဝဲစ့ၢ်ကီး တၢ်သွံၣ် ထံကဲထီၣ်တၢ်သွံၣ်တနီၤလံ. တၢ်လီၤလးမၤသးန့ၣ် ပထံၣ်ဘၣ်လၢထံစးထီၣ်ကဲထီၣ်တၢ်သွံၣ်တနီၤလံ. ဒီးပထံၣ်ဘၣ်စ့ၢ်ကီး မုၢ်ခံးလီၤ ဒီးလါတဟ့ၣ်ထီၣ်ဘၣ်တၢ်ကပီၤဘၣ်. ဒီးတၢ်ခံး ပထံၣ်ဘၣ်စ့ၢ်ကီးဟီၣ်ခိၣ်ဃိ ကစၢၢ်မ့ၣ်အူပိၢ်ဖး ဒီးတၢ်ဆါသံတတြီၤ မ့ၣ်အူအီၣ်တၢ် မ့ၣ်အူအီၣ်တၢ်သတူၢ်ကလာ် လီၤဘီလီၤမုၢ် ဒီးပထံၣ်ဘၣ်စ့ၢ်ကီးတၢ်လီၤလးမၤသးဒွဲၣ်လီၤ ဘျါလီၤ ဒီဒူၣ်ဒီထၢ ဒီးထိၣ်သ့ၣ်တဖၣ် ဒီဒူၣ်ဒီထၢ တၢ်လီၤလးသ့ၣ်တဖၣ်မၤသး ဒီးတၢ်အ့ၣ်လိာ်ဆိးက့ တၢ်ထီဒုၣ်ထီဒါလိာ်သးသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်အမျိုးမျိုးကလုာ်လုာ်လီၤ. ဒီးပသ့ၣ်ညါလၢ မုၢ်နံၤခံကတၢၢ်အံၤန့ၣ် ဘူးထီၣ်ဝဲဒၣ်သပှၢ်ကတၢၢ်လၢဟီၣ်ခိၣ်ကၠိကတၢၢ်န့ၣ်လီၤ. အဃိသတးန့ၣ် နၤယၤပဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢပမ့ၢ်ဝဲဒၣ်ကစၢ်ယွၤဖိမုၣ်ဖိခွါအံၤန့ၣ် ပကဘၣ်သ့ၣ်ညါပီၢ်ယၢ်လီၤက့ၤပသး ဒီးပကဘၣ်သန့ၤပသးလၢကစၢ်ယွၤန့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢပကဃုအီၤဒီး ပကအါကိၢ်အီၤဒီး ပကသန့ၤပသးလၢအီၤန့ၣ်လီၤ. ကစၢ်ယွၤန့ၣ် မ့ၢ်ကစၢ်ယွၤလၢအစိဒိၣ်ကမီၤထီ, ကစၢ်ယွၤန့ၣ် မ့ၢ်ယွၤလၢအတ့လီၤမူခိၣ် တ့လီၤဟီၣ်ခိၣ် တ့လီၤပီၣ်လဲၣ်ပီၣ်တြီၤ, တ့လီၤတၢ်ကိးမံၤဒဲးလၢထံလၢခိလၢကလံၤ, ကစၢ်ယွၤန့ၣ်မ့ၢ်စ့ၢ်ကီးတၢ်အဲၣ်တၢ်ကွံအကစၢ်, ဒီးပကစၢ်ယွၤလၢပအဲၣ်အီၤ လၢအအဲၣ်ပှၤဒိၣ်ကတၢၢ်တဂၤအံၤန့ၣ် ဒီးအလုၢ်အပှ့ၤ အဘျုးအဖှိၣ်သ့ၣ်တဖၣ်န့ၣ် ပဂံၢ်ထီၣ်ဒွးထီၣ်မးတလၢာ်လၢၤဘၣ်. ကစၢ်ယွၤန့ၣ် တမ့ၢ်လၢ အဝဲ ပအဲၣ်ဆိအီၤတမ့ၢ်ဘၣ်, ခီဖျိလၢအဝဲအဲၣ်ဆိပှၤ, ပဝဲနၤယၤ ပမ့ၢ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်အံၤ, ခီဖျိလၢဘၣ်ကစၢ်ယွၤ အဲၣ်ဆိပှၤ ဒီးကစၢ်ယွၤတ့လီၤပှၤလံ, ကစၢ်ယွၤဟ့ၣ်စ့ၢ်ကီးပှၤတၢ်မူအသါလံ, ကစၢ်ယွၤဆိၣ်ဂ့ၤတ့ၢ်ပှၤလံ. ပတၢ်အိၣ်မူဝံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤထီဘိလၢပတၢ်အိၣ်မူအပူၤ, ပကဘၣ်ဘူၣ်ထီၣ်ဘါထီၣ်ကစၢ်ယွၤ, ပကဘၣ်မၤလၤကပီၤကစၢ်ယွၤလၢပတၢ်အိၣ်မူအပူၤန့ၣ် မ့ၢ်စ့ၢ်ကီး နၤယၤပဝဲသ့ၣ်မူဒါလီၤ. ဒီးပဝဲအါတက့ၢ်လၢပမ့ၢ်ယွၤဖိမုၣ်ဖိခွါသ့ၣ်တဖၣ်အံၤန့ၣ် ပကမၤလၤကပီၤကစၢ်ယွၤ, ပကဘူၣ်ထီၣ်ဘါထီၣ်ကစၢ်ယွၤ, ပကစံးထီၣ်ပတြၢၤကစၢ်ယွၤအဂီၢ်န့ၣ် တၢ်ကၢၣ်ပသး, ဒီးပမၤတမုာ်ဘၣ်. လၢတၢ်ဂ့ၢ်ဝဲန့ၣ်အဃိသတးန့ၣ် ကစၢ်ယွၤကွၢ်လီၤဝဲဒၣ်လၢအဖိမုၣ်ဖိခွါလၢအဲၣ်ဝဲသ့ၣ်တဖၣ်အံၤန့ၣ် တကနၣ်အကလုၢ်ဘၣ်ဒီး တမၤအတၢ်ဘၣ်အဃိ လဲၤလၢမုၣ်ကီၤလံၢ်အကျဲ, မၤလၢအသး လူၤဖဲအသးအဃိသတးန့ၣ် ကစၢ်ယွၤဂၢ်လီၤဝဲဒၣ် တၢ်စံၣ်ညီၣ်သ့ၣ်တဖၣ်, တၢ်စံၣ်ညီၣ်မ့ၢ်ဂ့ၤ, တၢ်သံတတြီမ့ၢ်ဂ့ၤ, တၢ်လီၤလးသ့ၣ်တဖၣ် တမျိုးဘၣ်တမျိုး တမံၤဘၣ်တမံၤမၤအသးလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိသတးန့ၣ် ကစၢ်ယွၤန့ၣ် အဲၣ်ဒိးဒၣ်လၢ ပကသန့ၤပသးလၢအီၤန့ၣ်လီၤ. အဃိသတးန့ၣ် ပမ့ၢ်သန့ၤပသးလၢကစၢ်ယွၤန့ၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်သံ တၢ်ဆါသံတတြီအကလုာ်ကလုာ်လၢ ကဟဲဘၣ်ပှၤအၢပှၤသီန့ၣ် တဟဲဘၣ်ပှၤနီတဘျီဘၣ်. အဃိသတးန့ၣ် ပကကွၢ်စ့ၢ်ကီးဖဲလံာ်စီဆှံတဆၢ ဖဲပကထံၣ်န့ၢ်အီၤဖဲ 2 မိၤၡ့ အဆၢဒိၣ် 23 အဆၢဖိ 25 ဒီး 26 န့ၣ် ပကထံၣ်န့ၢ်အီၤဖဲ 2 မိၤၡ့ အဆၢဒိၣ် 23 အဆၢဖိ 25 ဒီး 26 န့ၣ်န့ၣ်, 25 န့ၣ်တဲဝဲ, ဒီးမၤယွၤသုကစၢ်အတၢ်တက့ၢ်. ဒီးကဆိၣ်ဂ့ၤသု ကိၣ်ဒီးသုထံလီၤ. ဒီးကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. အဝဲန့ၣ်န့ၣ် 25 နီၤ. ဒီးကစၢ်ယွၤမၢလီၤဝဲဒၣ်ဖဲ 2 မိၤၡ့ အဆၢဒိၣ် 23 အဆၢဖိ 25 န့ၣ်, ဒီးမၤယွၤသုကစၢ်အတၢ်တက့ၢ်. ဒီပုၢ်ဝဲၢ်သးဘိခဲလၢာ်သ့ၣ်, ကစၢ်ယွၤအဲၣ်ဒိးဒၣ်လၢပကမၤအတၢ်လီၤ. ဒီးကဆိၣ်ဂ့ၤသုကိၣ်ဒီးသုထံလီၤ. ကဆိၣ်ဂ့ၤသုကိၣ်ဒီးသုထံ, ကဆိၣ်ဂ့ၤသုတၢ်အီၣ်တၢ်အီလီၤ. ဘၣ်မနုၤလဲၣ် မုၢ်မဆါတနံၤညါအံၤ ပထံၣ်ဘၣ်လၢဟီၣ်ခိၣ်ချၢန့ၣ်န့ၣ် တၢ်လီၢ်အါပူၤန့ၣ် တၢ်သၣ်ဝံၤလီၤဒိသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လီၤ. ပှၤတအီၣ်ဘၣ်ထံဘၣ်, ပှၤတအီၣ်ဘၣ်မ့ၤဘၣ်, အီၣ်ဘၣ်အီဘၣ်ဒၣ်တဘျဲဘၣ်ဒီး တၢ်သၣ်ဝံၤလီၤဒိအိၣ်ထီၣ်ဝဲဒၣ်, တၢ်ဃံးတၢ်ကၤ တၢ်ဝံတၢ်ကၤအိၣ်ထီၣ်ဝဲဒၣ်, ခီဖျိသးလၢ ပှၤသ့ၣ်တဖၣ်န့ၣ် တမၤယွၤအတၢ်မၤဘၣ်ဒီး တအဲၣ်ယွၤလၢအသူၣ်ကံၢ်သးလဲဘၣ်အဃိသတးဒီး ယွၤတဆိၣ်ဂ့ၤသုဘၣ်. ဒီးကစၢ်ယွၤမၢလီၤဖဲ ဒီးမၤယွၤသုကစၢ်အတၢ်တက့ၢ်, ဒီးကဆိၣ်ဂ့ၤသုကိၣ်ဒီးသုထံလီၤ. သုမ့ၢ်မၤကစၢ်ယွၤအတၢ်မၤန့ၣ်န့ၣ် သုကိၣ်သုထံ သုအီၣ်ဘၣ်အီဘၣ်လၢလၢပှဲၤပှဲၤလီၤ. ဒီးတကးဒံးဘၣ်ဖဲအံၤ ဒီးပမ့ၢ်စဲးဖး, ဒီးယကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလီၤ. ကစၢ်ယွၤကဟံးထီၣ်ကွံာ်တၢ်ဆူးတၢ်ဆါသ့ၣ်တဖၣ်အံၤလၢပကျါ, ပှၤလၢအဒိကနၣ်ကစၢ်ယွၤကလုၢ်ဒီး ပှၤလၢအမၤယွၤအတၢ်မၤဒီး ပှၤလၢအသန့ၤအသးလၢကစၢ်ယွၤတဂၤလၢ်လၢ်န့ၣ်န့ၣ် တၢ်ဆူးတၢ်ဆါတၢ်သံတတြီတၢ်အၢတၢ်သီသ့ၣ်တဖၣ်အံၤန့ၣ်န့ၣ် လ့ၤတက့ၢ် တဟဲဘၣ်ဘၣ်အီၤဘၣ်. ကစၢ်ယွၤကဟံးထီၣ်ကွံာ်တၢ်ဆူးတၢ်ဆါသ့ၣ်တဖၣ်အံၤလၢအကျါခဲလၢာ်လီၤ. ကစၢ်ယွၤအၢၣ်လီၤပာ်ဝဲဒၣ်န့ၣ်လီၤ. ပကက့ၤကွၢ်ကဒါဖဲအဆၢဖိ 26 န့ၣ် တဲဝဲဒၣ် တၢ်အဟုးတဟးဂီၤဘၣ်, တၢ်တူၢ်ဖိတအိၣ်ဘၣ်လၢနကိာ်ပူၤနီတမံၤဘၣ်. နနံၤနသီအတၢ်ဂံၢ်န့ၣ် ယကမၤပှဲၤထီၣ်လီၤ. ပှၤမ့ၢ်ဒိကနၣ်ယွၤကလုၢ်ကထါ, ပှၤမ့ၢ်မၤယွၤအတၢ်မၤဒီး ပှၤမ့ၢ်လဲၤဒ်ကစၢ်ယွၤအတၢ်သိၣ်တၢ်သီအကျဲန့ၣ်န့ၣ် ဖဲနကိာ်တဘ့ၣ်အပူၤန့ၣ်န့ၣ် တၢ်သံတတြီန့ၣ်တဲတဂ့ၤ, ပှၤလၢအဒၢထီၣ်အဖိဆံးန့ၣ်န့ၣ် အဟုးတလီၤဖှံၣ်နီတဂၤဘၣ်, အဖိတဟးဂီၤဘၣ်လၢအဒၢလီၢ်ပူၤနီတဂၤဘၣ် တဲဝဲဒၣ်. ဒီးတၢ်တူၢ်ဖိတအိၣ်ဘၣ်လၢနကိာ်ပူၤနီတမံၤဘၣ်. ပှၤတနီၤနီၤန့ၣ် လီၢ်ကီၢ်ဖိတန့ၢ်ဘၣ်ဖိဘၣ်, တူၢ်ဖိဒၢတန့ၢ်ဘၣ်. တၢ်သ့ၣ်တဖၣ်န့ၣ်န့ၣ်န့ၣ် ခီဖျိသးလၢပှၤလၢအဒၢတန့ၢ်ဘၣ် လၢအတူၢ်ဖိလၢလီၢ်ကီၢ်ဖိတအိၣ်ဘၣ်န့ၣ် မ့ၢ်ကစၢ်ယွၤအတၢ်စံၣ်ညီၣ်လီၤ. သုကဘၣ်မၤယွၤတၢ်မၤ, သုမ့ၢ်သန့ၤသးလၢယွၤ, သုမ့ၢ်ဃ့လၢယွၤန့ၣ် တၢ်သ့ၣ်တဖၣ်န့ၣ် ယွၤကဟ့ၣ်လီၤသုတပှၢ်ကတၢၢ်လီၤ. ဒီးသုမ့ၢ်တမၤယွၤတၢ်မၤဘၣ်န့ၣ်န့ၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် ကအိၣ်ထီၣ်ဝဲဒၣ်လၢသုဆိးသုကျါန့ၣ်လီၤ. အဃိသတးန့ၣ်န့ၣ် သုမ့ၢ်မၤယွၤတၢ်မၤန့ၣ်န့ၣ် တၢ်ဟုးတဟးဂီၤဘၣ်, တၢ်တူၢ်ဖိတအိၣ်ဘၣ်လၢနကိာ်ပူၤနီတမံၤဘၣ်ဒီး နနံၤနသီအတၢ်ဂံၢ်န့ၣ် ယကမၤပှဲၤထီၣ်လီၤ. အဃိသတးန့ၣ်န့ၣ် ပနံၤပသီအတၢ်ဂံၢ် ပတၢ်အိၣ်မူတနံၤဘၣ်တနံၤ တနံၤဘၣ်တနံၤ တသီဘၣ်တသီန့ၣ်န့ၣ် ပကအိၣ်မူဘၣ်လၢလၢပှဲၤပှဲၤလၢ ကစၢ်ယွၤအစိကမီၤလၤကပီၤဒီး ပသးသမူစ့ၢ်ကီးန့ၣ်န့ၣ် ကထီဝဲ, ဒီးပနံၣ်သ့ၣ်တဖၣ်ကထီဒီး ပဂံၢ်ပဘါန့ၣ် ကအိၣ်ဝဲဒၣ်ဒီးကစၢ်ယွၤန့ၣ် ကဆိၣ်ဂ့ၤပှၤလၢပတၢ်အိၣ်မူပူၤလၢလၢပှဲၤပှဲၤန့ၣ်လီၤ. အဝဲန့ၣ်န့ၣ် ပဘၣ်သ့ၣ်ညါဝဲဒၣ်တၢ်သ့ၣ်တဖၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဃိသတးန့ၣ်န့ၣ် တၢ်လၢတၢ်သန့ၤသးလၢယွၤန့ၣ်န့ၣ်န့ၣ် အဂ့ၤဒိၣ်နီၣ်ဘ့ၣ်ဒဲး တၢ်သန့ၤသးလၢ ပဒိၣ်ပပှၢ်ဒီးခိၣ်နၢ်သ့ၣ်တဖၣ်န့ၣ်, တၢ်လၢပသန့ၤပသးလၢပဒိၣ်ပပှၢ်ခိၣ်နၢ်သ့ၣ်တဖၣ်ဒီးထံကီၢ်ခိၣ်နၢ်သုးခိၣ်သုးနၢ်သ့ၣ်တဖၣ်န့ၣ် မ့ၢ်ပှၤဟီၣ်ခိၣ်ဖိဒ်သိးနၤဒ်သိးယၤလီၤ. ပှၤသ့ၣ်တဖၣ်န့ၣ် တုၤမ့ၢ်လၢအသံဒီးအသးသမူဟးထီၣ်တဘျီဃီန့ၣ်န့ၣ် အတၢ်လီၢ်တၢ်လၤ အတၢ်ကျိၣ်အစ့ အတၢ်ကူၣ်ဘၣ်ကူၣ်သ့ လီၤမၢ်ကွံာ်ဖဲန့ၣ်တဘျီဃီခဲလၢာ်လီၤ. ပမ့ၢ်သန့ၤပသးလၢယွၤန့ၣ် ပတတုၤဆူတၢ်ဟးဂူာ်ဟးဂီၤနီတဂၤဘၣ်. ကဲ ပကကွၢ်လံာ်စီဆှံလၢအသီတဆၢဒီး ပကထံၣ်န့ၢ်အီၤလၢလံာ်စံးထီၣ်ပတြၢၤ စံးထီၣ်ပတြၢၤအဆၢဒိၣ် 103 န့ၣ်န့ၣ် ပကက့ၤကွၢ်စၢ်ဝဲလံာ်စီဆှံဖိနီၢ်တဆၢဖဲတၢ်လီၢ် ပကထံၣ်န့ၢ်အီၤ စံးထီၣ်ပတြၢၤအဆၢဒိၣ် 103 အဆၢဖိ 2 တုၤလၢ 5 ဝဲဒၣ်, 2 တုၤလၢ 5, စံးထီၣ်ပတြၢၤအဆၢဒိၣ် 103 အဆၢဖိ 2 တုၤလၢ 5, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်တြၤဧိၤအသိးန့ၣ်လီၤ. ဖဲအံၤန့ၣ် ပထံၣ်ဘၣ်ဝဲဒၣ်ဖဲတၢ်လီၢ်အံၤန့ၣ် ဖဲလံာ်စံးထီၣ်ပတြၢၤအဆၢဒိၣ် 103 အဆၢဖိ 2 န့ၣ် တဲဝဲဒ်လဲၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ပကဘၣ်စံးထီၣ်ပတြၢၤကစၢ်ယွၤ. ဖဲပအိၣ်မူဆၢကတီၢ်အံၤန့ၣ် ပကဘၣ်စံးထီၣ်ပတြၢၤကစၢ်ယွၤ, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ပတဘၣ်သးပ့ၤနီၣ်ကစၢ်ယွၤအတၢ်မၤဂ့ၤသ့ၣ်တဖၣ်ဘၣ်. ပကဘၣ်မၤတၢ်ဂ့ၤတၢ်ဝါအဂီၢ်န့ၣ် ပတဘၣ်သးပ့ၤနီၣ်ဘၣ်. ဘၣ်မနုၤအဃိသတးန့ၣ် ကစၢ်ယွၤအဲၣ်ပှၤ, ကစၢ်ယွၤဆိၣ်ဂ့ၤပှၤ, ကစၢ်ယွၤဟ့ၣ်ပှၤတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်ပှၤသး, တၢ်မူလၢပသးနၢ်ပှၢ်ပူၤဒီး ပကသါဘၣ်ဒီးပမူဝဲ. ကစၢ်ယွၤမ့ၢ်ထုးက့ၤပသးအတၢ်မူလီၤန့ၣ်န့ၣ် ပကသံလီၤ. ပနီၢ်ခိက့ၢ်ဂီၤအံၤန့ၣ် တမ့ၢ်တၢ်နီတမံၤဘၣ်, မ့ၢ်ဟီၣ်ခိၣ်ကမူၣ်ဒီးတၢ်နၢအုၣ်နၢပၢၢ်တကျီၢ်လီၤ. အဃိသတးန့ၣ် ဖဲကစၢ်ယွၤဒုးအိၣ်မူပှၤဒီးကစၢ်ယွၤဆိၣ်ဂ့ၤပှၤ, ဒုးအီၣ်ဒုးအီပှၤဆၢကတီၢ်န့ၣ်န့ၣ် ပကဘၣ်စံးထီၣ်ပတြၢၤကစၢ်ယွၤဒီး ပကဘၣ်မၤတၢ်ဂ့ၤဝဲဒၣ်, ဒီးပသုတသးပ့ၤနီၣ်ကစၢ်ယွၤအတၢ်မၤဂ့ၤ, အတၢ်ဂ့ၤဒီးတၢ်ဘျုးတၢ်ဖှိၣ်တဂ့ၤ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ်န့ၣ် ပမ့ၢ်ကွၢ်ဒီးဖဲအဆၢဖိ 3 န့ၣ်, မ့ၢ်ပှၤလၢအပျၢ်နတၢ်သရူးတၢ်ကမၣ်ခဲလၢာ်ဒီး မၤဘျါက့ၤနတၢ်ဆူးတၢ်ဆါကိးမံၤဒဲးလီၤ. ကစၢ်ယွၤန့ၣ်န့ၣ် မ့ၢ်ကစၢ်လၢအပျၢ်ပတၢ်သရူးတၢ်ကမၣ် တၢ်ဒဲးတိၢ်တၢ်ဒဲးဘး, ပမ့မ့ၢ်ပှၤလၢအအၢအသီထဲလဲၣ်ထဲလဲၣ်, ပမ့ၢ်ဟးမၤကမၣ်တၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး ပမ့ၢ်သ့ၣ်ညါပီၢ်ယၢ်လီၤက့ၤပသး ဒီးပမ့ၢ်ဟဲက့ၤလီၤ, ပမ့ၢ်ဟဲက့ၤလၢကစၢ်ယွၤခီၣ်ထံး, ပမ့ၢ်တီၤလီၤဒီးဃ့ဘါထုကဖၣ်ဒီး ပဃ့ဝံသးစူၤပၢ်ကစၢ်ယွၤလၢကပျၢ်ပတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးဒီး ပသ့ၣ်ညါလၢပၢ်ကစၢ်ယွၤအၢၣ်လီၤဝဲဒၣ်လၢ ကပျၢ်က့ၤပတၢ်သရူးတၢ်ကမၣ်တၢ်ဒဲးတိၢ်တၢ်ဒဲးဘးခဲလၢာ်ခဲပျီန့ၣ်လီၤ. အဃိသတးန့ၣ်န့ၣ် ပမ့ၢ်အိၣ်ဒီးတၢ်ဆူးတၢ်ဆါ ပမ့ၢ်တူၢ်ဘၣ်တၢ်ဆူးတၢ်ဆါတမံၤဂ့ၤတမံၤဂ့ၤ တကလုာ်ဂ့ၤတကလုာ်ဂ့ၤ နာ်က့သ့ၣ်ဂ့ၤန့ၣ်န့ၣ် ပမ့ၢ်ဃ့ဘါထုကဖၣ်လၢပၢ်ကစၢ်ယွၤအိၣ်သပှၢ်ပှၢ်န့ၣ်ဒီး ပၢ်ကစၢ်ယွၤကမၤဘျါက့ၤပတၢ်ဆူးတၢ်ဆါကိးမံၤဒဲးလီၤ. ကစၢ်ယွၤအၢၣ်လီၤဝဲဒၣ်ပှဲၤအံၤလီၤ. ဖဲလံာ်စံးထီၣ်ပတြၢၤအဆၢဒိၣ် 103 အဆၢဖိ 3 န့ၣ်န့ၣ် ဒီးအဆၢဖိ 4 န့ၣ်တဲဝဲဒၣ်, ဒီးပှ့ၤက့ၤနသးသမူလၢတၢ်ဟးဂီၤဒီး ဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်အခိၣ်သလုး တဲဝဲဒၣ်. ကစၢ်ယွၤန့ၣ်တဲဝဲဒၣ်ဖဲအံၤ ပှ့ၤက့ၤနသးသမူလၢတၢ်ဟးဂီၤ, ကစၢ်ယွၤန့ၣ်န့ၣ် ပှ့ၤက့ၤပသးသမူလၢတၢ်ဟးဂီၤ, ဒ်သိးပသုတတုၤလၢမုၣ်ကီၤလံၢ်အစုပူၤတဂ့ၤ, ပသုတတုၤလၢတၢ်ဟးဂီၤတဂ့ၤ, ပသုတတုၤလၢတၢ်သံအထူအယိာ်လၢ နိၣ်မ့ၣ်အူပူၤတဂ့ၤ. ကစၢ်ယွၤပှ့ၤက့ၤပသးသမူလၢတၢ်ဟးဂီၤဒီး ဒုးကုၢ်ထီၣ်ပတၢ်ဘျုးတၢ်ဖှိၣ်အခိၣ်သလုးဝဲဒၣ်. ကစၢ်ယွၤန့ၣ် အဲၣ်ဒိးဟ့ၣ်ပှၤတၢ်ဘျုးတၢ်ဖှိၣ်အခိၣ်သလုး, ကစၢ်ယွၤတအဲၣ်ဒိးလၢပကတုၤဆူတၢ်ဟးဂီၤဘၣ်. ဒီးတၢ်သူၣ်အိၣ်သးအိၣ်အခိၣ်သလုး, ကစၢ်ယွၤအဲၣ်ဒိးဟ့ၣ်ပှၤလၢတၢ်ဘျုးတၢ်ဖှိၣ်အခိၣ်သလုး, ကစၢ်ယွၤအဲၣ်ဒိးဟ့ၣ်ပှၤလၢတၢ်ဘျုးတၢ်ဖှိၣ်အခိၣ်သလုးဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ. ကစၢ်ယွၤအဲၣ်ဒိးဒုးမံသူၣ်မံသးပထးခိၣ်လၢတၢ်ဂ့ၤ. ကစၢ်ယွၤအဲၣ်ဒိးဒၣ်လၢပကမၤအတၢ်, ကစၢ်ယွၤအဲၣ်ဒိးဒၣ်လၢပကစံးထီၣ်ပတြၢၤအီၤ, ကစၢ်ယွၤအဲၣ်ဒိးလၢပကမၤလၤကပီၤအီၤဒီး ဘူၣ်ထီၣ်ဘါထီၣ်အီၤဒီး ကစၢ်ယွၤအဲၣ်ဒိးလၢပကစံၣ်တဲၤတဲလီၤအကလုၢ်ကထါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် ပမ့ၢ်စံၣ်တဲၤတဲလီၤကစၢ်ယွၤကလုၢ်ကထါန့ၣ်န့ၣ် ကစၢ်ယွၤကဆိၣ်ဂ့ၤပှၤလၢတၢ်ဂ့ၢ်သ့ၣ်တဖၣ်လီၤ. နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. နမ့ၢ်သန့ၤနသးလၢယွၤန့ၣ်န့ၣ် နမ့ၢ်စံၣ်တဲၤတဲလီၤကစၢ်ယွၤကလုၢ်ကထါ, နမ့ၢ်သန့ၤနသးလၢယွၤ, နမ့ၢ်မၤယွၤအတၢ်မၤ, ကစၢ်ယွၤကအၢၣ်လီၤဝဲဒၣ်မူကီၢ်န့ၣ်န့ၣ် ကဆိၣ်ဂ့ၤနၤ, ကမၤပူၤဖျဲးနၤလၢတၢ်အၢတၢ်သီဒီး ကမၤဘျါနတၢ်ဆူးတၢ်ဆါ, ကဟ့ၣ်ဒိးကုၢ်ဝဲနၤလၢတၢ်တီတၢ်လိၤအခိၣ်သလုးဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးကဆိၣ်ဂ့ၤဒီးကဒုးမံသူၣ်မံသးဝဲဒၣ်နထးခိၣ်လၢတၢ်ဂ့ၤဒီး တကးဒံးဘၣ်န့ၣ် တဲဝဲဒၣ် ကဒုးဂံၢ်ဆူၣ်ထီၣ်က့ၤနဂံၢ်နဘါဒ်သိးဒီးလံာ်ဧိၤတြၤဧိၤ အဂံၢ်ဆူၣ်ဝဲအသိးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဝဲန့ၣ်န့ၣ် တၢ်သ့ၣ်တဖၣ်အံၤမ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးလီၤ. ဒီးပကကွၢ်ကဒါဒီးလံာ်စီဆှံလၢအဂၤတဆၢကဒီး လံာ်စီဆှံလၢအဂၤတဆၢန့ၣ် ပကထံၣ်န့ၢ်အီၤဖဲ လံာ်မးသဲအဆၢဒိၣ် 20 န့ၣ်, sorry, လံာ်မးသဲအဆၢဒိၣ် 9, လံာ်မးသဲအဆၢဒိၣ် 9 အဆၢဖိ 20 န့ၣ် အပကကွၢ်ဆိလၢမၤကူး, လံာ်မၤကူးအဆၢဒိၣ်, ပကွၢ်ဆိလၢလံာ်မၤကူးအဆၢဒိၣ် 16, လံာ်မၤကူးအဆၢဒိၣ်, မၤကူးအဆၢဒိၣ် 16 အဆၢဖိ 17 န့ၣ် 18 န့ၣ် ပကွၢ်ဆိဖဲတၢ်လိၣ်တစဲးဖိ, 17 န့ၣ်န့ၣ် ဒီးပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်တဖၣ်ကမၤအသးလၢအီၤဒ်အံၤ, ကဟီထီၣ်ကွံာ်တၢ်နါလၢယမံၤ, ကကတိၤတၢ်လၢပျ့ၤအသီၣ်တဖၣ်, ကဟံးထီၣ်ဂုၢ်ဧိၤဒၣ်ဧိၤဒီး မ့ၢ်အီတၢ်မူၤသံဘၣ်ဆၣ်ဒီး တဘၣ်ဘၣ်တၢ်နီတမံၤဘၣ်. ကပာ်ထီၣ်အစုလၢပှၤဆူးပှၤဆါတဖၣ်အလိၤဒီးကဘျါက့ၤဝဲလီၤ. ဖဲအံၤန့ၣ်န့ၣ် ကစၢ်ခရံာ်အၢၣ်လီၤဝဲဒၣ်, ကစၢ်ခရံာ်အၢၣ်လီၤဝဲဒၣ်, ဒီးပှၤလၢအစူၢ်က့ၤနာ်က့ၤ ကစၢ်ခရံာ်တဂၤတဖၣ်လီၤတံၢ်လီၤဆဲး, ပှၤလၢအစူၢ်က့ၤနာ်က့ၤခရံာ် လၢအသူၣ်ဒီဖျၢၣ်သးဒီဖျၢၣ်တဂၤလၢ်လၢ် လီၤတံၢ်လီၤဆဲးန့ၣ်န့ၣ် တဲဝဲဒၣ် ဖဲအံၤ တဲဒၣ် ဒီးပှၤလၢအစူၢ်က့ၤနာ်က့ၤတၢ်တဖၣ်န့ၣ် တၢ်ပနီၣ်ကမၤအသးလၢအီၤဒ်အံၤ, ကဟီထီၣ်ကွံာ်တၢ်နါလၢယမံၤဒီး ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်နီၢ်နီၢ်န့ၣ်န့ၣ် ကဟီထီၣ်ကွံာ်တၢ်ဝံတၢ်နါ တၢ်ဝံတၢ်ကလၤသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အမံၤတဲဝဲဒၣ်, ကတိၤတၢ်လၢပျ့ၤအသီၣ်တဖၣ်, sorry နီၤ, လၢယမံၤ, ကဟီထီၣ်ကွံာ်တၢ်ဝံတၢ်နါတဖၣ်လၢယမံၤ, ကတိၤတၢ်လၢပျ့ၤအသီၣ်တဖၣ်တဲဝဲဒၣ်, ကတိၤတၢ်လၢပျ့ၤန့ၣ် အဲၣ်ဒိးတဲဒၣ်ပျ့ၤလၢအသီၣ်တဖၣ် ကကတိၤတၢ်လၢသးစီဆှံ ကကတိၤတၢ်လၢသးစီဆှံလီၤန့ၣ် ကဟီထီၣ်တၢ်ဝံတၢ်နါလၢကစၢ်ခရံာ်အမံၤ, 18 န့ၣ် ကဟံးထီၣ်ဂုၢ်ဧိၤဒၣ်ဧိၤ ဒီးမ့ၢ်အီ, ကဟံးထီၣ်ဂုၢ်ဧိၤဒၣ်ဧိၤဒီး မ့ၢ်အီတၢ်မူၤသံဘၣ်ဆၣ်ဒီး တဘၣ်ဘၣ်တၢ်နီတမံၤဘၣ်. ပှၤလၢအဒိကနၣ်ကစၢ်ခရံာ် ဒီးပှၤလၢအစူၢ်က့ၤနာ်က့ၤကစၢ်ခရံာ် တုၤလီၤတီၤလီၤန့ၣ်န့ၣ်, ဒီးမ့ၢ်ဃ့ဘါထုကဖၣ်တပှၢ်တၢၢ်န့ၣ်န့ၣ် န့ၢ်ဘၣ်သးစီဆှံ ကကတိၤတၢ်လၢသးစီဆှံဒီး ကဟီထီၣ်ဝဲတၢ်ဝံတၢ်နါ, ဒီးဂုၢ်ဧိၤဒၣ်ဧိၤမ့ၢ်ဂ့ၤ, ဂုၢ်အ့ၣ်ဝဲညီမ့ၢ်ဂ့ၤ, ဂုၢ်အၢဂုၢ်သီအ့ၣ်ဝဲညီမ့ၢ်ဂ့ၤန့ၣ်န့ၣ် မၤဘျါဝဲဒၣ်သ့, ဒီးပှၤမ့ၢ်ဘုၣ်သံအီၤလၢတၢ်မူၤတၢ်ဘှီးလၢ တၢ်စုၣ်တၢ်ပျၢ်တမံၤလၢ်လၢ်န့ၣ် မ့ၢ်အီဘၣ်ဘၣ်ဆၣ်သနာ်က့န့ၣ်န့ၣ် ဖဲအၢၣ်လီၤဒၣ်လၢတသံဘၣ်ဘၣ်တဲဝဲဒၣ်နီၤ, တသံဘၣ်ဘၣ်, တသံဘၣ်ဘၣ်ဒီးတဘၣ်ဘၣ်တၢ်နီတမံၤဘၣ်. မ့ၢ်လီၤန့ၣ် ကပာ်ထီၣ်အစုလၢပှၤဆူးပှၤဆါအလိၤဒီး ကမၤဘျါက့ၤဝဲလီၤ. ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်န့ၣ်န့ၣ် မ့ၢ်ဃ့ဘါထုကဖၣ်တပှၢ်ပှၢ်ဒီး မ့ၢ်သန့ၤသးလၢကစၢ်ခရံာ်တပှၢ်ပှၢ်ဒီး မ့ၢ်ဃ့န့ၢ်သးမုၢ်စီဆှံန့ၣ်န့ၣ်န့ၣ် မ့ၢ်ပာ်ထီၣ်ပှၤအစုလၢပှၤဆါတဂၤအလိၤဒီး ဃ့ဘါထုကဖၣ်ဒီးကိးကစၢ်ခရံာ်န့ၣ် တၢ်ဆါန့ၣ်ကဘျါတၢ်ဖဲအံၤတပှၢ်ကတၢၢ်လီၤ. အဃိသတးန့ၣ်န့ၣ် ဒီပုၢ်ဝဲၢ်သ့ၣ် မုၢ်မဆါတနံၤညါအံၤ ပှၤလၢအဘၣ်ဆူးဘၣ်ဆါ ဘၣ်အၢ ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်သ့ၣ်တဖၣ်န့ၣ်န့ၣ် တဃ့တၢ်လၢကစၢ်ခရံာ်ဘၣ်. လဲၤလၢဒီကထၢၣ်အိၣ်လီၤ. လဲၤလၢကသံၣ်သရၣ်အိၣ်လီၤ. ကသံၣ်သရၣ်န့ၣ်န့ၣ်န့ၣ် မ့ၢ်ပှၤဟီၣ်ခိၣ်ဖိဒ်သိးနၤယၤလီၤ. ပှၤကူၣ်ဘၣ်ကူၣ်သ့ ပှၤသ့ပှၤဘၣ်လၢဟီၣ်ခိၣ်လီၤ. တမ့ၢ်ပှၤသ့ပှၤဘၣ်လၢမူခိၣ်ဘၣ်. ပဘၣ်သ့ၣ်ညါအီၤဖဲန့ၣ်လီၤ. ပှၤမ့ၢ်ဘၣ်ဆူးဘၣ်ဆါဘၣ်နးဘၣ်ကီဘၣ်ခဲတမံၤမံၤန့ၣ်န့ၣ် လဲၤလၢကသံၣ်သရၣ်အိၣ် လဲၤလၢဒီကထၢၣ်အိၣ် လဲၤဃ့အီကသံၣ်, ကဃ့ဘါထုကဖၣ် ကဃ့ဒၣ်လၢကစၢ်ခရံာ်အိၣ် ကဃ့ဒၣ်လၢယွၤအိၣ်န့ၣ်န့ၣ် တဃ့ဘၣ် သးတအိၣ်နီတဂၤဘၣ်. ကဃ့ဘါထုကဖၣ်န့ၣ်န့ၣ် သးတအိၣ်ဘၣ်ဒီး ကလဲၤဘၣ်သးလၢဒီကထၢၣ်အိၣ်ဒီး ဒီကထၢၣ်အိၣ်ကလဲၤဃ့အီဘၣ်သးကသံၣ်လီၤ. လၢကစၢ်ခရံာ်တဲဝဲဒၣ် ပှၤလၢအစူၢ်က့ၤနာ်က့ၤယၤဒီးနာ်အီၤယၤသပှၢ်ကတၢၢ်န့ၣ်န့ၣ်န့ၣ် အီတၢ်မူၤသံဘၣ်ဆၣ်သနာ်က့ တၢ်စုၣ်တၢ်ပျၢ်နာ်က့ တသံဘၣ်ဘၣ်ဒီး ကပာ်ထီၣ်စုလၢပှၤဆူးပှၤဆါလိၤဒီး ကဘျါက့ၤဝဲဒၣ်လီၤ. သုမၤဘျါပှၤဆူးပှၤဆါ သ့လၢကစၢ်ယွၤအစိကမီၤလၤကပီၤစ့ၢ်ကီးလီၤ. တၢ်သ့ၣ်တဖၣ်အံၤန့ၣ် ကစၢ်ခရံာ်ဟ့ၣ်လီၤသုကိးဂၤဒဲးလီၤဒီး သုတအဲၣ်ဒိးဟံးန့ၢ်ဘၣ်, သုတအဲၣ်ဒိးမၤဘၣ်ဒီး သုအဲၣ်ဒိးမၤလၢပှၤဟီၣ်ခိၣ်ဖိအတၢ်မၤ လၢမုၣ်ကီၤလံၢ်အတၢ်မၤ လၢပှၤဟီၣ်ခိၣ်ဖိဒုးအိၣ်ထီၣ်ဒၣ်န့ၣ်လီၤ. အဃိသတးန့ၣ်န့ၣ် ကဲပကက့ၤကွၢ်လံာ်စီဆှံလၢအသီတဆၢဒီး ပကထံၣ်န့ၢ်အီၤလၢမုၣ်ကီၤလံၢ်မးသဲ ပကထံၣ်န့ၢ်အီၤလၢမးသဲအဆၢဒိၣ် 9 န့ၣ်န့ၣ် မးသဲအဆၢဒိၣ် 9 အဆၢဖိ 20 ဒီး 22, 20 တုၤလၢ 22 န့ၣ်န့ၣ်, 20 န့ၣ်ဒီးကွၢ်ကွၢ်, ပိာ်မုၣ်လၢအဆါသွံၣ်လီၤဝဲ 12 နံၣ်တဂၤ ဟဲလၢအချၢဃံ, ဒီးထိးဘၣ်အကူအသီးအနွံလီၤ. အဂ့ၢ်ဒ်အံၤ, စံးဝဲလၢအသးကံၢ်ပူၤ, မ့ၢ်ထဲယထိးဘၣ်အကူအသီးဒီး ယကဘျါက့ၤလီၤ. ဒီးယ့ၣ်ၡူးဃၣ်ဃီၤအသးဒီးထံၣ်အီၤဒီးစံးဝဲဒၣ်, ဖိမုၣ်ဧၢ, ပ နသးခူတလ့ၢ်တက့ၢ်. နတၢ်နာ်န့ၣ်မၤဘျါက့ၤလံနၤလံ. ဒီးပိာ်မုၣ်န့ၣ် ဘျါက့ၤဝဲတစုဃီဖဲန့ၣ်လီၤ. ဖဲန့ၣ် ဖဲမးသဲအဆၢဒိၣ် 9 အဆၢဖိ 20, 22 န့ၣ်န့ၣ် ပထံၣ်ဘၣ်ဒၣ်လၢတၢ်ပိာ်မုၣ်ဖိတဂၤန့ၣ်န့ၣ် အိၣ်ဒီးတၢ်ဆါသွံၣ်လီၤဝဲဒၣ် 12 နံၣ်, ဒီးဖဲန့ၣ်ဆၢကတီၢ်န့ၣ်န့ၣ် ဝဲနာ်အီၣ်ဝဲဒၣ်ကစၢ်ယ့ၣ်ၡူးခရံာ်တပှၢ်ပှၢ်အဃိသတးန့ၣ်န့ၣ် နာ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် မၤဘျါဝဲဆူးဝဲဆါသ့ဒီးမ့ၢ်ယွၤအဃိ, ဒီးအဝဲသးမ့ၢ်လဲၤဖီၣ်ဘၣ်ထဲအဆ့ကၤဖိ အထိးနါတစဲးဖိန့ၣ်န့ၣ် တၢ်ဆါန့ၣ်ကဘျါက့ၤဝဲလီၤ. ဒီးလဲၤဝဲဒၣ်လၢပှၤကဆိး လၢပှၤကဆိးပှၤကတ့ၢ်ကနိၣ်အကျါဒီးလဲၤဖီၣ်ဝဲဒၣ်န့ၣ်န့ၣ် အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါဝဲတဘျီဃီလၢ အဝဲ တၢ်ထိးဘၣ်အီၤတမံၤလံဘျီန့ၣ် ဃၣ်သးထံၣ်ဝဲဒၣ် တၢ်ပိာ်မုၣ်ဖိန့ၣ်လီၤန့ၣ်န့ၣ်, ဒီးကစၢ်ယ့ၣ်ၡူးခရံာ်တဲအီၤ ဖိမုၣ်ဧၢ, လၢနတၢ်စူၢ်တၢ်နာ်အဃိ, လၢနနာ်အီၣ်တၢ်အဃိသတးန့ၣ်န့ၣ် နတၢ်ဆါန့ၣ် ကဘျါက့ၤဝဲလံ, ဘျါက့ၤဝဲလံအဃိသတးန့ၣ်န့ၣ် တၢ်ပိာ်မုၣ်ဖိလၢအဆါ တၢ်သွံၣ်လီၤတၢ်ဆါအိၣ်ဒီးအီၤ 12 နံၣ်တဂၤန့ၣ်န့ၣ် အတၢ်ဆါန့ၣ်ဘျါက့ၤဝဲဒၣ်တထံၣ်ဃီဖဲန့ၣ်လီၤ. အဃိသတးန့ၣ်န့ၣ် သုမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ်န့ၣ်န့ၣ် သုမ့ၢ်ဃ့တၢ်လၢကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်အၢၣ်လီၤဒၣ်လဲာ် တၢ်ဆူးတၢ်ဆါ မ့ၢ်အိၣ်ဒီးသု မ့ၢ်ဘၣ်သုတမံၤလၢ်လၢ်န့ၣ်န့ၣ်န့ၣ် ကဟံးထီၣ်ကွံာ်ဝဲခဲလၢာ်လီၤ, ကမၤဘျါက့ၤနသုလီၤ. အဃိသတးန့ၣ်န့ၣ် ပကဘၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်န့ၣ် အဆၢကတီၢ်န့ၣ်န့ၣ် တုၤဝဲဒၣ်သပှၢ်တၢၢ်လံန့ၣ်လီၤ. ကဲ ပကလဲၤဒီးလံာ်စီဆှံလၢအသီလၢအဂၤတဆၢ ပကထံၣ်န့ၢ်အီၤလၢ 2 မိၤၡ့ဒီးလီၤ. 2 မိၤၡ့, 2 မိၤၡ့အဆၢဒိၣ် 15 န့ၣ်န့ၣ် ပကကွၢ်ဖဲတဆၢ, 2 မိၤၡ့အဆၢဒိၣ် 15 အဆၢဖိ 26 န့ၣ်န့ၣ် ပကကွၢ်တစဲးဖိ, 2 မိၤၡ့အဆၢဒိၣ် 15 အဆၢဖိ 26 န့ၣ်န့ၣ် ပကဖးကွၢ်ဖဲအံၤ, ဒီးစံးဝဲဒၣ်, နမ့ၢ်ကနၣ်ယွၤနကစၢ်အကလုၢ်သပှၢ်တၢၢ်ဒီး ဒီးမၤတၢ်တီတၢ်လိၤလၢအမဲာ်ညါ, ဒီးပာ်နၢ်ဟူနနၢ်လၢအတၢ်မၤလိာ်, ဒီးတိၢ်န့ၢ်ဖံးဃာ်အတၢ်သိၣ်တၢ်သီခဲလၢာ်ဒီး, တၢ်ဆူးတၢ်ဆါလၢယဒုးဘၣ်ပှၤအဲၤကူပတူးဖိန့ၣ် ယတပာ်ဘၣ်လၢနလိၤနီတမံၤဘၣ်. အဂ့ၢ်ဒ်အံၤ, ယမ့ၢ်ယွၤလၢအမၤဘျါက့ၤနၤလီၤ. ကဲ ကနၣ်မဲာ်ထံနီၤ ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ကနၣ်မဲာ်ထံ. လံာ် 2 မိၤၡ့အဆၢဒိၣ် 15 အဆၢဖိ 26 န့ၣ်ဒီး စံးဝဲဒၣ်နီၤ, ဝဲန့ၣ်ကစၢ်ယွၤစံးဝဲဒၣ်, တမ့ၢ်ယစံးဘၣ်, တမ့ၢ်စီၤမိၤၡ့စံးဝဲဒၣ်ဘၣ်. ကစၢ်ယွၤအကစၢ်ကိးဒဲးတဲဝဲဒၣ်ဝဲ, ယွၤစံးဝဲဒၣ်, နမ့ၢ်ကနၣ်ယွၤနကစၢ်အကလုၢ်သပှၢ်တၢၢ်ဒီး, နမ့ၢ်ကနၣ်ယွၤနကစၢ်လၢအတ့လီၤမူခိၣ်ဟီၣ်ခိၣ်တ့လီၤတၢ်တဂၤအံၤန့ၣ်န့ၣ် အကလုၢ်သပှၢ်ကတၢၢ်ဒီး, မၤအတၢ်တီတၢ်လိၤလၢအမဲာ်ညါဒီး မၤတၢ်တီတၢ်လိၤလၢအမဲာ်ညါ, ကစၢ်ယွၤအဲၣ်ဒိးဒၣ်လၢနကမၤတၢ်တီတၢ်လိၤ, နကမၤတၢ်လၢတၢ်မ့ၢ်တၢ်တီ တၢ်တီတၢ်လိၤ, သုတမၤတၢ်အၢတၢ်သီ တၢ်ကဘျံးကဘျၣ် တၢ်လံၣ်တၢ်လီတဂ့ၤ, မၤတၢ်တီတၢ်လိၤလၢကစၢ်ယွၤအမဲာ်ညါ ဒီးပာ်နၢ်ဟူနနၢ်လၢတၢ်မၤလိာ်, ပာ်နၢ်ဟူနနၢ်လၢတၢ်မၤလိာ်စ့တၢ်န့ၣ်န့ၣ် ကစၢ်ယွၤအတၢ်သိၣ်တၢ်သီလၢလံာ်စီဆှံပူၤလၢအလီၢ်လံၤမ့ၢ်ဂ့ၤ အသီမ့ၢ်ဂ့ၤ ကစၢ်ယွၤအကလုၢ်ကထါ ကစၢ်ယွၤအတၢ်မၤလိာ် အတၢ်သိၣ်တၢ်သီသ့ၣ်တဖၣ်အံၤန့ၣ် သုမ့ၢ်ပာ်နၢ်ဟူသုသး, ဒီးအဲၣ်ဒိးတဲဝဲသုမ့ၢ်ဒိကနၣ်အီၤ ဒီးတိၢ်န့ၢ်ဖံးဃာ်တၢ်သိၣ်တၢ်သီခဲလၢာ်ဒီး, ကစၢ်ယွၤအကလုၢ်ကထါလၢနသုနၢ်ဟူလၢဆၢကတီၢ်ခဲခါခဲအံၤဒီး သုတိၢ်န့ၢ်ဟံးဃာ်အီၤဒီး, တိၢ်န့ၢ်ဟံးဃာ်အီၤခဲလၢာ်ဒီး, တၢ်ဆူးတၢ်ဆါလၢယဒုးဘၣ်ပှၤအဲၤကူပတူးဖိန့ၣ် ယတပာ်ဘၣ်လၢနလိၤနီတမံၤဘၣ်. တၢ်ဆူးတၢ်ဆါလၢကစၢ်ယွၤစံၣ်ညီၣ်ပှၤကီၢ်အဲၤကူပတူး, ပှၤအဲၤကူပတူးဖိ, ပှၤ Egypt, တၢ်လၢအဲၤကူပတူးန့ၣ် ကလၤဝါကိးလၢ Egypt, တၢ်ဆါလၢအၢတၢ်ဆါသီလၢဟဲဘၣ်ပှၤ Egypt ဖိသ့ၣ်တဖၣ်န့ၣ်န့ၣ် ယတပာ်ဘၣ်လၢနသုလိၤနီတမံၤဘၣ် ကစၢ်ယွၤတဲဝဲဒၣ်. အဂ့ၢ်ဒ်အံၤ, ယမ့ၢ်ယွၤလၢအမၤဘျါက့ၤနၤလီၤ. ကစၢ်ယွၤအၢၣ်လီၤဝဲဒၣ်, ကစၢ်ယွၤတဲ ယမ့ၢ်ယွၤလၢအမၤဘျါက့ၤနၤလီၤ. ဒီးနမ့ၢ်ကနၣ်ကစၢ်ယွၤအတၢ်သိၣ်တၢ်သီအတၢ်ဘျၢ, နမ့ၢ်တိၢ်န့ၢ်ကစၢ်ယွၤအတၢ်သိၣ်တၢ်သီန့ၣ်န့ၣ် တၢ်ဆါသံတတြိာ် တၢ်အၢတၢ်သီ တၢ်ကီတၢ်ခဲ တၢ်နးတၢ်ဖှီၣ်တၢ်တတၢၤတနါလၢဟဲဘၣ်ပဝဲဒၣ် ပှၤအၢပှၤသီသ့ၣ်တဖၣ်အံၤန့ၣ်န့ၣ် တဟဲဘၣ်ဘၣ်နၤဘၣ်. ဒီးကစၢ်ယွၤန့ၣ်န့ၣ် ကဟံးထီၣ်ကွံာ်တၢ်ဆူးတၢ်ဆါလၢနကျါလၢနလိၤ လၢနဟံၣ်ဖိဃီဖိဒူၣ်အထၢဒီး ကစၢ်ယွၤန့ၣ် ကမၤဘျါက့ၤနၤအဃိ ကစၢ်ယွၤန့ၣ် ကစၢ်အၢၣ်လီၤဝဲဒၣ်ဖဲတၢ်လီၢ်အံၤလီၤတံၢ်လီၤဆဲးန့ၣ်လီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဃိသတးန့ၣ်န့ၣ် ကစၢ်ယွၤအဲၣ်ဝဲထဲထဲလဲၣ်, နဆိကမိၣ်ဝဲဒ် ကစၢ်ယွၤဟ့ၣ်ပှၤဒီးအတၢ်သိၣ်တၢ်သီအတၢ်ဘျၢဖဲတၢ်လီၢ်လီၤတံၢ်လီၤဆဲး, ကစၢ်ယွၤတဲတ့ၢ်ပှၤလၢလံာ်စီဆှံပူၤဝဲအံၤလီၤတံၢ်လီၤဆဲးလီၤ. အဃိသတးန့ၣ်န့ၣ် ကစၢ်ယွၤန့ၣ်န့ၣ် အဲၣ်ပှၤထဲလဲၣ်, သူၣ်အိၣ်သးအိၣ်ပှၤထဲလဲၣ်. ပမ့ၢ်အဖိမုၣ်ဖိခွါ, ပမ့ၢ်ဒိကနၣ်အကလုၢ်, ပမ့ၢ်အဲၣ်ဆၢအီၤဒ်အဝဲအဲၣ်ပှၤဒီး ပမ့ၢ်အဲၣ်ဆၢအီၤန့ၣ် သးခုဝဲလီၤ. ပဘၣ်ဒိသူၣ်ဒိသး ဒီပုၢ်ဝဲၢ်သးဘိခဲလၢာ်, ပဖိမုၣ်ပဖိခွါ အမ့ၢ်တဒိကနၣ်ပကလုၢ်ဘၣ်န့ၣ်န့ၣ် ပသးကဘၣ်ဒိလီၤ. ပဖိမုၣ်ဖိခွါနၢ်မ့ၢ်လိၤဒီး မ့ၢ်ကနၣ်ပကလုၢ်န့ၣ်န့ၣ် ပကဲမိၢ်ပၢ်န့ၣ်န့ၣ် ပသူၣ်မုာ်သးမုာ်ဒီး ပသူၣ်ခုသးခုလီၤ. ပမၤတၢ်န့ၣ်န့ၣ် လၢပဒံၣ်ဂီၢ်ဖိဂီၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ်န့ၣ် ပတလီၤဘှံးဘၣ်. ဒ်န့ၣ်အသိးလီၤ. ကစၢ်ယွၤန့ၣ် အဲၣ်နၤဒီးယၤဒိၣ်မးလီၤ. နသုမ့ၢ်ဒိကနၣ်ကစၢ်ယွၤအကလုၢ်ကထါဒီး သုမ့ၢ်တိၢ်န့ၢ်ကစၢ်ယွၤတၢ်မၤလိာ်န့ၣ် ကစၢ်ယွၤကဆိၣ်ဂ့ၤသု ကအဲၣ်သုဒ်သိးဒီးသုဖိလၢအနၢ်လိၤလၢသုအဲၣ်အီၤအသိးလီၤ. အဝဲန့ၣ်ဖျါဝဲစ့ၢ်ကီးလီၤ. ပကကွၢ်လံာ်စီဆှံအလီၢ်ခံကတၢၢ်တဆၢ, ပကထံၣ်န့ၢ်အီၤလၢ 5 မိၤၡ့, ပကထံၣ်န့ၢ်အီၤလၢ 5 မိၤၡ့ ဆၢဒိၣ် 28, 5 မိၤၡ့ ဆၢဒိၣ် 28 ဆၢဖိ 62, အဆၢဖိ 62, 5 မိၤၡ့ အဆၢဒိၣ် 58, 5 မိၤၡ့ အဆၢဒိၣ် 28, အဆၢဖိ 58 တုၤလၢ 62, အဆၢဖိ 58 တုၤလၢ 62, ကဲပကကွၢ်တစဲးဖိဝဲ, 58 န့ၣ် တဲဝဲဒၣ် နမ့ၢ်တပလီၢ်ဘၣ်နသးဒ်သိး နကမၤကယဲၢ်တၢ်သိၣ်တၢ်သီအံၤအတၢ်ကတိၤလၢအကွဲးအသးလၢလံာ်တဘ့ၣ်အံၤအပူၤ, ဒ်သိးနကပျံၤတၢ်အမံၤ အိၣ်ဒီးအလၤကပီၤဒီးတၢ်ပျံၤအလီၢ်, ယွၤနကစၢ်န့ၣ်ဘၣ်ဒီး, ယွၤကမၤတၢ်သံတတြိာ်လီၤလးဝဲဒီးနချံနသၣ် အတၢ်သံတတြိာ်ဒိၣ်ဝဲဒီး အိၣ်ဝဲဃဲးဃဲးဒီးတၢ်ဆါအအၢအသီတဖၣ် အိၣ်ဒီးအိၣ်ဝဲဃဲးဃဲးလီၤ. ဒီးကဒုးဘၣ်နၤလၢအဲၤကူပတူးအတၢ်ဆူးတၢ်ဆါလၢ နပျံၤအီၤကိးကလုာ်ဒဲး ဒီးကစဲဘူးဒီးနၤလီၤ. ဒီးကယဲၢ်တၢ်ဆါဒီးကယဲၢ်တၢ်သံတတြိာ် လၢအတကွဲးဘၣ်အသးလၢလံာ်တၢ်သိၣ်တၢ်သီအပူၤအံၤခဲလၢာ်န့ၣ်, ယွၤကဒုးဘၣ်နၤလၢအီၤတုၤနတုၤလၢတၢ်ဟးဂူာ်ဟးဂီၤလီၤ. ဒီးသုမ့ၢ်အါတ့ၢ်ဒ်မူခိၣ်အဆၣ်ဧိၤဖီဧိၤအသိးဘၣ်ဆၣ်ဒီး, သုကအိၣ်လီၤတဲာ်စှၤဂၤလီၤ. အဂ့ၢ်ဒ်အံၤ, နတဒိကနၣ်ဘၣ်ယွၤနကစၢ်အကလုၢ်ကထါဘၣ်လီၤ. ကနၣ်မ့ၢ်ထံနီၤ ဒီပုၢ်ဝဲၢ်သ့ၣ် ရှဲရှဲဖိလီၤအဝဲန့ၣ်န့ၣ်, အဝဲန့ၣ်ပကထံၣ်န့ၢ်အီၤလၢ 5 မိၤၡ့ ဆၢဒိၣ် 28 ဆၢဖိ 58 တုၤလၢ 62 န့ၣ် တဲဝဲဖဲအံၤ, နမ့ၢ်တပလီၢ်ဘၣ်နသးဒီး, ဒ်သိးနကမၤကယဲၢ်တၢ်သိၣ်တၢ်သီအံၤ အတၢ်ကတိၤလၢအကွဲးအသးလၢလံာ်တဘ့ၣ်အံၤအပူၤ ဒ်သိးနကပျံၤတၢ်အမံၤ အိၣ်ဒီးအလၤကပီၤဒီး တၢ်ပျံၤအလီၢ်, ယွၤနကစၢ်န့ၣ်ဘၣ်ဒီး, ကဲတိၢ်နီၣ်ဃာ်နီၤ လံာ်အတၢ်သိၣ်တၢ်သီလၢအိၣ်ဝဲဒၣ်လၢလံာ်စီဆှံတဘ့ၣ်အံၤအပူၤ, နမ့ၢ်တပလီၢ်နသးဘၣ်, နမ့ၢ်တတိၢ်န့ၢ်ကစၢ်ယွၤအကလုၢ်ကထါလၢလံာ်စီဆှံပူၤဘၣ်, တၢ်လၢကစၢ်ယွၤတဲနၤလၢမၤတဂ့ၤန့ၣ်န့ၣ် တဘၣ်မၤဘၣ်, အီၣ်တဂ့ၤန့ၣ် တဘၣ်အီၣ်ဘၣ်, တၢ်အီၣ်လၢကဆှီန့ၣ်န့ၣ်န့ၣ် နဘၣ်အီၣ်, တၢ်အီၣ်လၢတကဆှီဘၣ်န့ၣ် တဘၣ်အီၣ်ဘၣ်, တၢ်လၢတကြၢးတမၤဘၣ်န့ၣ်န့ၣ် ကစၢ်ယွၤတအဲၣ်နမၤဘၣ်န့ၣ် နတဘၣ်မၤဘၣ်, နမ့ၢ်တတိၢ်န့ၢ်ဖံးဃာ်အီၤဘၣ်ဒီး နမ့ၢ်မၤအီၤန့ၣ်န့ၣ် တဲဝဲဒၣ်ဖဲအံၤ ဒီးယွၤကမၤတၢ်သံတတြိာ်လီၤလးဝဲ, ဒ် နမ့ၢ်တဒိကနၣ်ယွၤ ကစၢ်ယွၤအကလုၢ်ကထါ ကစၢ်ယွၤအတၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်န့ၣ် နမ့ၢ်တတိၢ်န့ၢ်ဒီး နမ့ၢ်တဒိကနၣ်ဘၣ်ဒီး နမ့ၢ်လဲၤကပာ်ကစၢ်ယွၤတၢ်သိၣ်တၢ်သီန့ၣ်န့ၣ် တၢ်မၤ ယွၤကမၤနတၢ်သံတတြိာ်လီၤလးဝဲ, တၢ်သံတတြိာ်မုၢ်မဆါတနံၤညါအံၤန့ၣ်န့ၣ် တၢ်သံတတြိာ်ဟဲလီၤဝဲဒၣ်လီၤ ခဲကနံၣ်အံၤ ဒ်သိးတၢ်ဒုးဖးဒိၣ်တၢတဘျီန့ၣ်န့ၣ် ပကထံၣ်ဘၣ်ဝဲ တၢ်ဒုးဖးဒိၣ်တၢတဘျီန့ၣ်န့ၣ် လၢ 1914 န့ၣ်န့ၣ် ပှၤဒုးလိာ်သးဟီၣ်ခိၣ်ဒီဖျၢၣ်န့ၣ် ပှၤသံဒီဒူၣ်လီၤ. တၢ်ဒုးဖးဒိၣ်ခံဘျီဘျီ, တၢ်ဒုးဖးဒိၣ်ခံဘျီဘျီ ပကထံၣ်န့ၢ်အီၤဖဲ 1947, 48 န့ၣ်န့ၣ် အဝဲန့ၣ်န့ၣ် ပထံၣ်ဘၣ်ဝဲဒၣ် တၢ်ဒုးဖးဒိၣ်ခံဘျီတဘျီစ့ၢ်ကီးန့ၣ်န့ၣ်န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သံဝဲတၢ်သ့ၣ်တဖၣ်န့ၣ် မ့ၢ်တၢ်သံတတြိာ်ခဲလၢာ်လီၤ. ဒီးခဲခါအံၤန့ၣ်န့ၣ် လၢဖဲပဆၢကတီၢ်ခ့ခါခဲအံၤန့ၣ် ပကထံၣ်ဘၣ်ဒီးဝဲဒၣ်ဒီးလၢ တရူးကီၢ်န့ၣ်န့ၣ်န့ၣ် တၢ်ဆါသံတတြိာ်ဟဲလီၤဒီးဝဲဒၣ်န့ၣ်န့ၣ် corona တၢ်ဆါန့ၣ် ပှၤသံဒီဒူၣ်ဒီထၢလီၤ. ပှၤသံ ဒီးပှၤဘၣ်ဝဲဒီဒူၣ်ဒီထၢလီၤ. ဘၣ်မနုၤကစၢ်ယွၤတဲဖဲအံၤ ယွၤနမ့ၢ်တဒိကနၣ်ယွၤနကစၢ်ကလုၢ်ဘၣ်န့ၣ်န့ၣ် ယွၤကမၤနတၢ်သံတတြိာ်လီၤလးဝဲဒီး နချံနသၣ်အတၢ်သံတတြိာ်ဒိၣ်ဝဲန့ၣ် နချံနသၣ် နစၢၤနသွဲၣ် နဘူးတံၢ်ဆွေမျိုးဟဲလီၤတစၢၤတစၢၤ နချံနသၣ်သ့ၣ်တဖၣ်န့ၣ်န့ၣ် တၢ်သံတတြိာ်န့ၣ် ကဒိၣ်ဝဲ ကအိၣ်ဝဲဒၣ်ဒိၣ်ဒိၣ်မုၢ်မုၢ် ဒီးအိၣ်ဝဲဃဲးဃဲးဒီးတၢ်ဆါအအၢအသီတဖၣ်အိၣ်ဝဲဒီးနၤ အိၣ်ဝဲဃဲးဃဲးလီၤ. တၢ်ဆါအအၢအသီသ့ၣ်တဖၣ်န့ၣ် ကအိၣ်ဝဲဒၣ်လၢနသုကျါန့ၣ် ဃဲးဃဲးဒီးကဘၣ်ဝဲဒၣ်နသုတပှၢ်ကတၢၢ်လီၤ. ဘၣ်နၤလၢအဲၤကူပတူးအတၢ်ဆါလၢ နပျံၤအီၤကိးကလုာ်ဒဲးဒီးကစဲဘူးဒီးနၤလီၤ. အဲၤကူပတူးအတၢ်ဆါမ့ၢ်ကီၢ်န့ၣ် ကစၢ်ယွၤမၢလီၤပာ် နမ့ၢ်ကနၣ်အကလုၢ်န့ၣ်န့ၣ် တဒိးဘၣ်ဘၣ်နၤဘၣ်. ဒီးနမ့ၢ်တကနၣ်အကလုၢ်ဘၣ်န့ၣ်န့ၣ် ကဒိးဘၣ်နၤလၢကီၢ်အဲၤကူပတူးလၢအပူၤဝဲ ကစၢ်ယွၤစံၣ်ညီၣ်တ့ၢ်ပှၤအဲၤကူပတူးဖိသ့ၣ်တဖၣ် တၢ်ဆါအၢတၢ်ဆါသီသ့ၣ်တဖၣ် ကဟဲဘၣ်နၤကိးမံၤဒဲးကိးကလုာ်ဒဲးလီၤ. ကဟဲဘၣ်နၤကိးကလုာ်ဒဲးလီၤ ဖဲအံၤန့ၣ်နီၤ ကစဲဘူးဒီးနၤလီၤ တဲဒၣ် ကအိၣ်စဲဘူးဒီးနၤ ခဲကမုၢ်မဆါတနံၤညါ corona တၢ်ဆါန့ၣ် ပှၤဘၣ်ပံးဒီးပှၤမဲာ်သၣ်ချံဒီးပှၤနါဒ့န့ၣ်ဧါ ကဲဘူးဒီးနၤလီၤ. ဒီးနမ့ၢ်မၤယွၤတၢ်မၤန့ၣ် လ့ၤတက့ၤကူနၤတသ့ဘၣ်. ဒီးကယဲၢ်တၢ်ဆါဒီးကယဲၢ်တၢ်သံတတြီၤလၢတကွဲးဘၣ်အသးလၢလံာ်တၢ်သိၣ်တၢ်သီအပူၤခဲလၢာ်န့ၣ် ယွၤကဒုးဘၣ်နၤလၢအီၤတုၤနတုၤလၢတၢ်ဟးဂူာ်ဟးဂီၤလီၤ. တၢ်ဆါအၢတၢ်ဆါသီလၢလံာ်စီဆှံပူၤအံၤန့ၣ်န့ၣ် တကွဲးအသးဘၣ် အိၣ်ဒီဒူၣ်ဒဲးနီၤ. တၢ်ဆါအၢန့ၣ် အိၣ်အမျိုးမျိုးကလုာ်လုာ်လီၤ. သနာ်က့န့ၣ် ဖဲလံာ်စီဆှံပူၤန့ၣ်န့ၣ် ကစၢ်ယွၤတဲဝဲ တပာ်ဖျါဝဲခဲလၢာ်ဘၣ်. ဘၣ်ဆၣ်သနာ်က့န့ၣ် ကဟဲဘၣ်န့ၣ်သုသ့ၣ်တဖၣ်သပှၢ်ကတၢၢ်လီၤ. သုမ့ၢ်တကနၣ်ယွၤကလုၢ်ဘၣ်န့ၣ် တဲဒၣ်ဖဲအံၤ တဲဒၣ် ဒီးကယဲၢ်တၢ်သံတတြီၤလၢတကွဲးဘၣ်အသးလၢလံာ်တၢ်သိၣ်တၢ်သီအံၤအပူၤခဲလၢာ်န့ၣ် ယွၤကဒုးဘၣ်နၤလၢအီၤတုၤနတုၤလၢတၢ်ဟးဂူာ်ဟးဂီၤလီၤ. ဒီးသုမ့ၢ်အါဒံမူခိၣ်အဆၣ်ဧိၤဖီဧိၤအသိးဘၣ်ဆၣ်ဒီးသုကအိၣ်စှၤဂၤ သုကအိၣ်တ့ၢ်က့ၤစှၤဂၤလီၤ. နသုမ့ၢ်အိၣ်အါဒ်သိးဆၣ်ဧိၤဖီဧိၤလၢမူခိၣ်ဘၣ်ဆၣ်သနာ်က့န့ၣ် နသုကအိၣ်တ့ၢ်စှၤဂၤလီၤ. အဂ့ၢ်ဒ်အံၤ, နတဒိကနၣ်ဘၣ်ယွၤနကစၢ်အကလုၢ်ကထါဘၣ်လီၤ. ခီဖျိသးလၢ နတဒိကနၣ်ဘၣ် ကစၢ်ယွၤအကလုၢ်ကထါဘၣ်, နတတိၢ်န့ၢ်ကစၢ်ယွၤအကလုၢ်ကထါတၢ်သိၣ်တၢ်သီဘၣ်အဃိန့ၣ်န့ၣ် တၢ်ဆါသံတတြီၤတၢ်အၢတၢ်သီသ့ၣ်တဖၣ်န့ၣ်န့ၣ် ဟဲဘၣ်နသုလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဲၣ်ယွၤ, ပျံၤယွၤ, စံးထီၣ်ပတြၢၤကစၢ်ယွၤ, သန့ၤသုသးလၢကစၢ်လၢယွၤ, ဂုာ်ကျဲးစၢး ဟံးန့ၢ်တၢ်ဆၢကတီၢ်ဒီးဖးန့ၢ်လံာ်စီဆှံဒီး ဒိကနၣ် ဒီးမၤထွဲကစၢ်ယွၤတၢ်သိၣ်တၢ်သီကိးထံၣ်ဒဲးတက့ၢ်န့ၣ်န့ၣ် သုကပူၤဖျဲးဒီး နီၢ်ခိ တၢ်အၢတၢ်သီ တၢ်ဆူးတၢ်ဆါ တၢ်ဘၣ်ယိၣ်ဘၣ်ဘှီ တၢ်သၣ်ဝံၤလီၤဒိကလုာ်ကလုာ်, ဒီးသုကပူၤဖျဲးစ့ၢ်ကီးလၢလရာ်တၢ်သံအထူအယိာ် ဒီးတၢ်သံအထူအယိာ်လၢနီၢ်သးတကပၤစ့ၢ်ကီးန့ၣ်လီၤ. အဃိသတးန့ၣ်န့ၣ် မ့ၢ်ဝဲဒၣ် ယကတၢ်ဟ့ၣ်နီၤလီၤသုကစၢ်ယွၤကလုၢ်ကထါလၢမုၢ်တဟါညါအံၤ ဒ်သိးလၢ သုနၢ်ဟူဘၣ်တဂၤလၢ်လၢ်ဒီး သုက share လီၤလၢသု Facebook ဒီး သုမုၢ်သုသကိးသ့ၣ်တဖၣ်ကနၢ်ဟူဘၣ်ကဒါဒီး ကပာ်သူၣ်ပာ်သးဒီး သးကအီသး မဲာ်ကကၠီၣ်ထီၣ်သးဒီး ခိၣ်နူာ်ကဟဲက့ၤအိၣ်ထီၣ်ကဒါလၢကသ့ၣ်ညါက့ၤ ကစၢ်ယွၤလၢအမ့ၢ်ဒၣ်ယွၤလၢအစိဒိၣ်ကမီၤထီတဂၤတက့ၢ်န့ၣ်န့ၣ် မ့ၢ်ယတၢ်ကွဲမုာ်သုဒီး စံးဘျုးစံးဖှိၣ်သုဒီး ဆၢမုၢ်လၢ်သုန့ၣ်လီၤ. မ်ကစၢ်ယွၤလၢအမူဝဲတဂၤ ကဆိၣ်ဂ့ၤဆိၣ်ဝါဘၣ်က့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် သရၣ်သမါ ပုၢ်ဝဲၢ်နီၢ်ကၠီ ဖိဒိၣ်ကၢ်လံၤ ဒ့မုၣ်ဒ့ခွါကိးဒံနီၢ်ဂၤဒဲးလၢ ဒိကနၣ် ယတၢ်စံၣ်တဲၤတဲလီၤ ကစၢ်ယွၤကလုၢ်ကထါလၢမုၢ်တဟါညါတက့ၢ်. မ်သုဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤအါလၢယွၤန့ၣ်တက့ၢ်. တၢ်ဘျုးလီၤ.